ဂီၤလၢအဂ့ၤလီၤ. မုၢ်နၣ်ရံၣ်အံၤ ပကမၤလိသကိးကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ် ယွၤလၢအကဟုကယာ်ပှၤ, ယွၤလၢအဒီတဒၢပှၤ, ဒီးယွၤလၢအပၢၤဃာ်ပှၤန့ၣ်လီၤ. ပကဖးဒိကနၣ်လံာ်စီဆှံ ဖျါဝဲဒၣ်ဖဲထါစံးထီၣ်ပတြၢၤအယုၢ် 16 အဆၢဖိ 1 ဒီး 2 န့ၣ် တဲဝဲဒ်လဲၣ်. ကစၢ်ယွၤဧၢ, အံးက့ၤကွၢ်က့ၤလၢ်ယၤတက့ၢ်. အဂ့ၢ်ဒ်အံၤ, ယသန့ၤယသးလၢနၤ လၢတၢ်ပူၤဖျဲးအဂီၢ်လီၤ. ယစံးဘၣ်ယွၤ, နမ့ၢ်ယကစၢ်လီၤ. တၢ်ဂ့ၤလၢအအိၣ်ဒီးယၤခဲလၢာ်န့ၣ် ဟဲဒၣ်လၢနအိၣ်လီၤ. အဃိသတးဒီး တဂီၤညါအံၤ လံာ်စီဆှံပာ်ဖျါဝဲဒၣ် လၢထါစံးထီၣ်ပတြၢၤအယုၢ် 16 န့ၣ် ပကထံၣ်ဘၣ်ဝဲဒၣ် ဒီတဆၢညါန့ၣ် ပှၤကွဲးထါ အဝဲဒၣ်ဃ့ဝဲဒၣ် လၢကစၢ်ယွၤန့ၣ် ကပၢၤဃာ်အီၤ, ကစၢ်ယွၤန့ၣ် ကအံးထွဲကွၢ်ထွဲအီၤ, ကစၢ်ယွၤန့ၣ် ကကဟုကယာ်အီၤ, ကစၢ်ယွၤန့ၣ် ကဒီတဒၢအီၤလီၤ. လၢကလၤဝါကျိာ်န့ၣ် တဲဝဲဒ်လဲၣ်, Preserve me, O God, protect me, O God န့ၣ်လီၤ. အကျွန်ုပ်ကို ကူညီမစတော်မူပါ။ အကျွန်ုပ်ကို ကြည့်ရှုစောင့်မတော်မူပါ။ အဃိသတးဒီး ပမ့ၢ်ကွၢ် ပှၤကွဲးထါန့ၣ် သ့ၣ်ညါဝဲဒၣ်လၢ အတၢ်အိၣ်မူဒီကတီၢ်ညါ မ့တမ့ၢ်လၢ ယွၤပၢၤဃာ်အီၤန့ၣ် အဝဲဒၣ်ကလီၤပှီၢ်ဝဲဒၣ် လၢနီၢ်ခိမ့ၢ်ဂ့ၤ, လၢနီၢ်သးမ့ၢ်ဂ့ၤ, ခံခါလၢာ်န့ၣ်လီၤ. ဒ်န့ၣ်အသိး အဝဲနာ်ဝဲဒၣ်ကစၢ်ယွၤအတၢ်ဂ့ၤတၢ်ဝါ, နာ်ဝဲဒၣ်ကစၢ်ယွၤအစိကမီၤတုၤဒၣ်လဲာ်, လၢတၢ်သံအဝးဘးခီ, တၢ်လီၤထူလီၤယိာ်ဒၣ်လဲာ်န့ၣ် ကစၢ်ယွၤကပၢၤဃာ်အီၤအမဲာ်ညါ, တၢ်တခါဂ့ၤတခါဂ့ၤ တမံၤဂ့ၤတမံၤဂ့ၤန့ၣ် မ့တမ့ၢ်လၢကစၢ်ယွၤထိန်းသိမ်းဃာ်အီၤန့ၣ် ဟးဂီၤဝဲအဃိသတးဒီး ပလိၣ်ဘၣ်လၢကစၢ်ယွၤန့ၣ် ကပၢၤဃာ်ပှၤ, ကထိန်းသိမ်းဃာ်ပှၤ, ဒ်သိးပသုတတုၤဆူတၢ်ဟးဂီၤတဂ့ၤလီၤ. တဂီၤညါအံၤ ယဖးဘၣ် ကိးလၢတနံၤဂီၢ်တနံၤဂီၢ်န့ၣ် ယထံၣ်ဘၣ်တၢ်ကွဲးဖိတခါန့ၣ်လီၤ. ကွဲးဝဲဒ်လဲၣ်, ဖဲ 2006 လါ June န့ၣ် အံၣ်စရ့လးအပၣ်ရကူၣ်အသိပ္ပံပညာရှင်ဝဲန့ၣ် ထံၣ်န့ၢ်ဝဲဒၣ်တၢ်အချံ လၢပီၣ်လဲၣ်သံအမုၢ်နုာ် ကိးဝဲဒၣ်လၢ Masada, ဒီးတၢ်လီၢ်တတီၤလၢတိၢ်တၢ်အိၣ်အလီၢ် အကိးဝဲဒၣ်လၢ Herodian အတိၢ်တၢ်အိၣ်အလီၢ်ဖဲန့ၣ်န့ၣ် ထံၣ်ဝဲဒၣ်တၢ်အချံသ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်ကွၢ်ဝဲဒၣ်တၢ်အချံဝဲအံၤန့ၣ် မ့ၢ်ဝဲဒၣ် စိၤဘလိာ်အချံန့ၣ်လီၤ. ဒီးစိၤဘလိာ်အချံဝဲန့ၣ် ဖဲအမၤကွၢ်ဝဲဒၣ်န့ၣ် အဝဲဒၣ်အသက်တမ်း အသးနံၣ်န့ၣ် အိၣ်ဝဲဒၣ်အနံၣ် 2000 လၢအဘျဲၣ်န့ၣ်လီၤ. ဒီးဖဲန့ၣ်န့ၣ် မ့ၢ်ကတဲ အံၣ်စရ့လးပှၤကူၣ်ဘၣ်ကူၣ်သ့တရၢန့ၣ် အဝဲသ့ၣ်တဲဒၣ် ပကသူၣ်လီၤကွၢ် စိၤဘလိာ်အချံသ့ၣ်တဖၣ် လၢအသးအိၣ်အနံၣ် 2000 ဘျဲၣ်အံၤ, ဒီးဖဲန့ၣ်န့ၣ် အဝဲသ့ၣ်သူၣ်လီၤဝဲဒၣ်ဒီး စိၤဘလိာ်အချံသ့ၣ်တဖၣ် မဲထီၣ်ဝဲဒၣ်, ဒိၣ်ထီၣ်ဝဲဒၣ်, ဆှီထီၣ်ဝဲဒၣ်, ဖီထီၣ်ဝဲဒၣ်, တၢ်ထီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် လၢစိၤဘလိာ်အထူၣ်လိၤန့ၣ် အဝဲသ့ၣ်ကျးလီၤဝဲဒၣ်လံာ် လၢအမ့ၢ်ဝဲဒၣ် သ့ၣ်အမံၤလၢမသူၡလး, ဖဲပမ့ၢ်ကွၢ် 1 မိၤၡ့ ဆၢဒိၣ် 5 အဆၢဖိ 27 န့ၣ် ပကထံၣ်ဘၣ်လၢ ပှၤအသးပှၢ်ကတၢၢ်လၢလံာ်စီဆှံပူၤ အမ့ၢ်ဝဲဒၣ်စီၤမသူၡလးန့ၣ်လီၤ. ဒီးသ့ၣ်စိၤဘလိာ်ဝဲအံၤန့ၣ် အဝဲသ့ၣ်ကျးလီၤဝဲဒၣ်အမံၤလၢ မသူၡလးအသ့ၣ်န့ၣ်လီၤ. အဃိသတးဒီး အဝဲအံၤန့ၣ် ပာ်ဖျါန့ၢ်ပှၤ လၢပကထံၣ်ဘၣ်လၢထါစံးထီၣ်ပတြၢၤအယုၢ် 92 အဆၢဖိ 12 တုၤလၢ 14 န့ၣ် ပှၤတီပှၤလိၤ ဂ့ၤထီၣ်ဒ်သ့ၣ်စိၤဘလိာ်, မဲထီၣ်ဒ်သ့ၣ်ဆိၣ်အရ့အသိး, သူၣ်အသးလၢယွၤအဟံၣ်ပူၤန့ၣ် အဝဲဒၣ်ကွဲးဝဲဒၣ်ဒ်န့ၣ်န့ၣ်လီၤ. အဃိသတးတနံၤညါအံၤ မ့ၢ်ကသ့ၣ်စိၤဘလိာ်အချံ လၢအိၣ်အနံၣ် 2000 န့ၣ် မူဒံးဝဲဒၣ်, အဝဲမ့ၢ်ဒၣ် ယွၤလၢအပၢၤဃာ်, ယွၤလၢအကၢၤဃာ်တၢ်, ဒီးမ့ၢ်ကပတဲသ့ၣ်တဖၣ်န့ၣ် ဘၣ်တၢ်ကိးန့ၢ်အမံၤလၢ မသူၡလးန့ၣ်လီၤ. ပှၤကွဲးကိးလၢတနံၤဂီၢ်န့ၣ် ကွဲးဝဲဒ်လဲၣ်န့ၣ် တဲဝဲဒၣ် တၢ်လၢကစၢ်ယွၤအတၢ်အၢၣ်လီၤအီလီၤန့ၣ် မ့ၢ်တမၤလၢထီၣ်ပှဲၤထီၣ်ဝဲန့ၣ် အဝဲတအၢၣ်လီၤဝဲဘၣ်. အၢၣ်လီၤအီလီၤဝဲဒၣ်ဒ်န့ၣ်လီၤ. ဖဲကစၢ်ယွၤကိးထီၣ်ဝဲဒၣ်စီၤအၤဘြၤဟၣ် လၢအပူၤကွံာ် အနံၣ် 2000 အဘျဲၣ်န့ၣ် ဟးထီၣ်လၢနထံနကီၢ်, ယကဆိၣ်ဂ့ၤနၤ, နချံနသၣ်နစၢၤနသွဲၣ်ကဘၣ်တၢ်ဆိၣ်ဂ့ၤ. တၢ်ဆိၣ်ဂ့ၤဝဲအံၤန့ၣ် တဲဝဲဒၣ်လၢအချံကိညါပူၤန့ၣ် ယွၤပာ်လီၤဝဲဒၣ်တၢ်အၢၣ်လီၤအတၢ်မူ, တၢ်အၢၣ်လီၤအတၢ်မုၢ်လၢ်န့ၣ်လီၤ. အဃိသတးဒီးပဝဲလၢအနာ်ယွၤအတၢ်အၢၣ်လီၤ ကိးဒံကိးဂၤဒဲးန့ၣ် ယွၤအတၢ်မူ, ယွၤအတၢ်မုၢ်လၢ် အိၣ်ဝဲဒၣ်ဖဲန့ၣ်န့ၣ်လီၤ. တကးဒံးဘၣ်န့ၣ် ဖဲခရံာ်ဂဲၤဆၢထၢၣ်သမူထီၣ်က့ၤ, ကစၢ်ခရံာ်ဟဲလီၤလၢအခိၣ်ချၢ ဂဲၤဆၢထၢၣ်သမူထီၣ်က့ၤန့ၣ် ပာ်ဖျါထီၣ်ဝဲဒၣ် စီၤအၤဘြၤဟၣ်အချံအသၣ် လၢအမူဝဲဒၣ် ဂဲၤဆၢထၢၣ်သမူထီၣ်က့ၤ, တကးဒံးဘၣ် ဟ့ၣ်ပှၤတၢ်မူထူယိာ် တၢ်ကပီၤ ဒီးတၢ်အုၣ်က့ၤခီၣ်က့ၤန့ၣ်လီၤ. ကစၢ်ယွၤန့ၣ် တမၤဟးဂီၤအတၢ်အၢၣ်လီၤအချံအသၣ်နီတဘျီဘၣ်န့ၣ် ကအိၣ်လၢတနံၤဂီၢ်ပာ်ဖျါဝဲဒၣ်န့ၣ်လီၤ. အဃိသတးဒီး ပဝဲကိးဒံကိးဂၤဒဲးစ့ၢ်ကီး ဒ်မ့ၢ်ကပှၤကွဲးထါစံးထီၣ်ပတြၢၤ 16 န့ၣ် တဲဝဲဒ်လဲၣ်, ယွၤဧၢ, ပၢၤဃာ်ယၤ, အံးလီၤကွၢ်လီၤယၤ, ဒီးတဒၢယၤ, မ့ၢ်ကပတဲ preserve, protect. အဃိသတးဒီး တနံၤညါအံၤ ပနီၢ်ကစၢ်ဒၣ်ဝဲမ့ၢ်ပဃ့ဘါထုကဖၣ်ပူၤန့ၣ်န့ၣ် တဘျီဘျီဧါ, တဘျီတခီၣ်မၤသးဒ်သိးပသးလီၤပှီၢ်လီၤ. တဘျီတခီၣ်လၢတၢ်ဆူးတၢ်ဆါအဃိ, တဘျီတခီၣ်လၢတၢ်မၤအကလုာ်ကလုာ်, ဒ်န့ၣ်အသိး ပထံပကီၢ်ဖီခိၣ်ဖျၢၣ်န့ၣ် မၤသးဒ်သိးအဲၣ်ဒိးလီၤပှီၢ်လီၤ. ဘၣ်ဆၣ်တၢ်အံၤန့ၣ် မ့တမ့ၢ်လၢကစၢ်ယွၤပၢၤဃာ်အီၤန့ၣ် လီၤပှီၢ်ဝဲဒၣ်သပှၢ်ကတၢၢ်န့ၣ်လီၤ. ယွၤလၢအအိၣ်ဒီးတၢ်အၢၣ်လီၤအချံ, လၢအပၢၤဃာ်အတၢ်အၢၣ်လီၤ, လၢစီၤအၤဘြၤဟၣ်အချံအသၣ်တုၤဒၣ်လဲာ်, လၢခရံာ်အချံအသၣ် လၢဂဲၤဆၢထၢၣ်သမူထီၣ်က့ၤဒၣ်လဲာ်န့ၣ် အဝဲန့ၣ် တီဝဲဒၣ်ဒီးအတၢ်အၢၣ်လီၤအီလီၤန့ၣ်လီၤ. အဃိသတးဒီး တနံၤညါအံၤ မ့ၢ်ကပတဲ ယွၤလၢအပၢၤဃာ်အံးကွၢ်ပှၤ ဒီးတဒၢပှၤန့ၣ် ပဘၣ်ဃ့အီၤအလီၢ်အိၣ်န့ၣ်လီၤ. ဒ်န့ၣ်အသိးယဖးဘၣ်ကဒီးတၢ်ဂ့ၢ်ဖိအသီတခါ တဲဝဲဒၣ် လၢကီၢ်အဲၤကူပတူး အတၢ်ဒုးနဲၣ်အဒၢးန့ၣ် ပှၤအိၣ်ဝဲတဂၤ ပှၤမၤတၢ်ဖိ, အဝဲဒၣ်မၤရှဲမၤပျီတၢ်, မၤရှဲမၤပျီတၢ်ဒီး ဖဲန့ၣ်န့ၣ် အဝဲလၢတၢ်တပာ်သူၣ်ပာ်သးအပူၤ လဲၤတဲးဘၣ်ဝဲဒၣ်ဖီကိတကိ, ဒီးလီၤတဲာ်သ့ၣ်ဖးလီၤ. ဒီးတုၤလၢဖီကိလီၤတဲာ်သ့ၣ်ဖးန့ၣ် ဖီကိကိညါပူၤန့ၣ် တၢ်အချံသ့ၣ်တဖၣ် လၢဘၣ်တၢ်ပာ်အီၤလၢ ဖၤရိၤ အဲၤကူပတူးအစိၤန့ၣ် အိၣ်အနံၤလၢအကထိတဖၣ်လီၤ. ဘၣ်ဆၣ်သနာ်က့န့ၣ် ပှၤကွၢ်တၢ်အခိၣ်တဂၤန့ၣ် တကဒူးကဒ့ၣ်တၢ်အမဲာ်ညါ တဲဝဲဒ်လဲၣ်. တဲဝဲဒၣ်အၢ ခွဲးရှဲခွဲးပျဲမ့ၢ်ဒီး တၢ်အချံသ့ၣ်တဖၣ် ပကသူၣ်လီၤစၢ်ကွၢ်လၢတၢ်ဒုးနဲၣ်အမဲာ်ညါ မ့ၢ်ကဲဧါတကဲဧါ. ဖဲအဝဲသ့ၣ်တဖၣ် သူၣ်လီၤဝဲဒၣ်လၢတၢ်ဒုးနဲၣ်အမဲာ်ညါန့ၣ် အတၢ်ဟဲထီၣ်န့ၢ်အီၤလၢ ဘုစူၣ်အချံဖိသ့ၣ်တဖၣ် ဟဲထီၣ်ဝဲဒၣ်ဒီး ဖီထီၣ်သၣ်ထီၣ်ဝဲဒၣ်, ဒီးပှၤလၢအဟဲသ့ၣ်တဖၣ်န့ၣ် ဘၣ်တၢ်ဒုးနဲၣ်အီၤလၢ တၢ်အချံဝဲအံၤန့ၣ် အိၣ်အနံၤလၢအကထိလၢဖၤရိၤအစိၤ, ဒီးမူဝဲ, ဒီးမဲထီၣ်ဝဲဒၣ် ဖီထီၣ်ဝဲဒၣ်သၣ်ထီၣ်ဝဲဒၣ်ဒီး ပှၤထံၣ်ဒီးလီၤကမၢကမၣ်န့ၣ်လီၤ. အဃိသတးဒီး ဒ်ကစၢ်ယွၤလၢအပၢၤဃာ်တၢ်အချံဖိလၢအနံၣ်တကထိအပူၤန့ၣ် မ့ၢ်ကစၢ်ယွၤ လၢအပၢၤဃာ်နၤဒီးယၤ ဒီးဒုးမူဒံးပှၤလီၤ. အဃိသတးဒီး မ့ၢ်ကပှၤကွဲးထါတဲဝဲဒ်လဲၣ်. ပမ့ၢ်ဖးဆူညါန့ၣ်တဲဒၣ် ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီးယထူးတဝးဘၣ်. မၤသးဒ်န့ၣ်ဒီး ယသးကသူၣ်ခုသးခု, ယလၤကပီၤကသူၣ်ဖှံသးညီ, ယဖံးညၣ်ကိၣ်ကဆိလၢတၢ်မုၢ်လၢ်အပူၤလီၤ. နတပာ်လီၤတဲာ်ဘၣ်ယသးလၢပျုၤဘၣ်ယွၤဧၢ. တၢ်အမုာ်အိၣ်လၢနစုထွဲ လီၤထူလီၤယိာ်, တၢ်ဂၢၢ်တၢ်ကျၢၤအိၣ်လၢနစုထွဲ လီၤထူလီၤယိာ်လီၤ. ပမ့ၢ်ပှၤဟီၣ်ခိၣ်ဖိ ပှၤတမှံၤပသ့ၣ်ညါ, ဘၣ်ဆၣ်ဖဲပမ့ၢ်ပှၤဟီၣ်ခိၣ်ဖိပှၤတမှံၤဒၣ်လဲာ် ယွၤပၢၤဃာ်ပှၤလီၤ. ဒ်န့ၣ်အသိးတၢ်ပၢၤဃာ်ဝဲအံၤန့ၣ် တကတၢၢ်လၢဟီၣ်ခိၣ်ချၢဘၣ်. ပှၤကွဲးထါစံးထီၣ်ပတြၢၤနာ်ဝဲလၢလၢပှဲၤပှဲၤ 16 န့ၣ် တဲဝဲဒၣ် လၢမူခိၣ်ဒၣ်လဲာ် ယွၤကဒုးအိၣ်ယၤလၢတၢ်ဂၢၢ်တၢ်ကျၢၤ, ယွၤကဒုးမဲထီၣ်ဒံးယၤ, တကးဒံးဘၣ် ယွၤကဒုးဖီထီၣ်သၣ်ထီၣ်ဒီးကဲဘျုးကဲဖှိၣ်ဒံးဒၣ်လၢ အဘီအမုၢ်ပူၤဒၣ်လဲာ်န့ၣ် အဝဲဒၣ်နာ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဃိသတးတနံၤညါအံၤ ယွၤလၢအပၢၤဃာ်ပှၤန့ၣ် ပှၤကွဲးထါဃ့ဝဲအသိးန့ၣ် ပသ့ၣ်ညါလီၤ. ပလံာ်စီဆှံတဲဘၣ်ပှၤလၢ ကစၢ်ယွၤန့ၣ် ပၢၤဃာ်ဝဲဒၣ် အပှၤဃုထၢ ဒ်အမ့ၢ်ပှၤအံၣ်စရ့လးဖိသ့ၣ်တဖၣ်လီၤ. ဖဲအဝဲသ့ၣ်ဘၣ်အိၣ်ဝဲဒၣ်လၢတၢ်မၤအၢမၤနးလၢအဲၤကူပတူးပူၤန့ၣ် ပထံၣ်ဘၣ်လၢလံာ်စီဆှံပာ်ဖျါထီၣ်ဝဲဒၣ်လၢ ကစၢ်ယွၤပၢၤဃာ်အီၤ, တကးဒံးဘၣ် လၢတၢ်မၤအၢမၤနးအပူၤဒၣ်လဲာ်န့ၣ် ယွၤဒုးပှၢ်ထီၣ်အီၤ, ယွၤဒုးအါထီၣ်ဂီၢ်ထီၣ်အီၤန့ၣ် တစှၤလၢၤဘၣ်. အဃိသတးဒီး ယွၤအကလုၢ်ကထါတီဝဲဒၣ်, ပၢၤဃာ်ဝဲဒၣ်အပှၤန့ၣ်လီၤ. လံာ်မးသဲအဆၢဒိၣ် 6 အဆၢဖိ 30 တဲဒၣ်, ကစၢ်ယွၤမ့ၢ်ဒုးကူသုသိၣ်နီၣ်ဧိၤမ့ၢ်ဧိၤလၢအမူဝဲတနံၤအံၤဒီးလၢခံတနံၤ ဘၣ်တၢ်စူးကဲကွံာ်အီၤလၢဖၣ်ပူၤန့ၣ်ဒီး, ပှၤနာ်တၢ်စှၤသု, မ့ၢ်ယွၤတဒုးကူဒုးသိးအါန့ၢ်အဝဲသ့ၣ်ဘၣ်. ယွၤအိၣ်ဒီးအတၢ်အုၣ်ကီၤ, ဒ်အပၢၤဃာ်, ဒီးအမၤပှဲၤအဖိအလံၤနၤယၤပတၢ်လိၣ်န့ၣ် ထီဘိတဘိယူၢ်ဃီန့ၣ်လီၤ. ဒ်န့ၣ်အသိးပကထံၣ်ဘၣ် ယွၤလၢအပၢၤဃာ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. တုၤလၢ လံာ်စီဆှံပူၤပာ်ဖျါဝဲဒၣ် ကစၢ်ယွၤအပှၤစီဆှံသ့ၣ်တဖၣ်န့ၣ် တၢ်မၤအၢမၤနးအီၤ, ပှၤစူၢ်က့ၤနာ်က့ၤသ့ၣ်တဖၣ်န့ၣ် တၢ်မၤအၢမၤနးအီၤအကလုာ်ကလုာ်ဘၣ်ဆၣ်, ယွၤအကလုၢ်ကထါ အါထီၣ်ဂီၢ်ထီၣ်, ဒ်လံာ်မၤတၢ်အဆၢဒိၣ် 8 အဆၢဖိ 2 အသိးန့ၣ်တဲဒၣ်, ပှၤလၢလီၤပျံၤလီၤပြါတဖၣ်န့ၣ် စံၣ်တဲၤတဲလီၤယွၤအကလုၢ်ကထါ သကုၤဆးဒးလီၤ. ဒ်န့ၣ်အသိးမးသဲ 16:8 န့ၣ်တဲဒၣ်, ကစၢ်ယ့ၣ်ၡူးခရံာ်စံးဝဲ ယကသူၣ်ထီၣ်ယတၢ်အိၣ်ဖှိၣ်ဒီး တၢ်သံအစိကမီၤဒၣ်လဲာ် မၤနၢၤအီၤတန့ၢ်ဘၣ်. အဃိသတးဒီး တၢ်မၤအၢမၤနးမ့ၢ်အိၣ်လၢခရံာ်အတၢ်အိၣ်ဖှိၣ်ပူၤ တစိၤဘၣ်တစိၤဘၣ်ဆၣ်သနာ်က့န့ၣ်, ဒ်ထါသးဝံၣ်အသီ 266 တဲဝဲအသိး, မ့မ့ၢ်ခရံာ်တၢ်အိၣ်ဖှိၣ်ဟးဂီၤဝဲတသ့, ရးတြဲၤဘၣ်ဆၣ်ဒီး တြီတန့ၢ်ဘၣ်လီၤ. အသီတခါန့ၣ် ပထံၣ်ဘၣ်လၢ ယွၤလၢအပၢၤဃာ်ဆူတၢ်ဘၣ်တ့လီၤ. မ့ၢ်ကပတဲစိၤပလိာ်အချံဖိန့ၣ် ယွၤပၢၤဃာ်အီၤလၢအနံၣ် 2000 မဲထီၣ်ဝဲ ဘၣ်တၢ်ယုၢ်န့ၢ်မံၤလၢမသူၡလး, ဒ်န့ၣ်အသိး ဘူစူၣ်အချံလၢအအိၣ်ဝဲဒၣ်လၢဖၤရိၤအစိၤဒၣ်လဲာ်, တၢ်အချံဖိဒၣ်လဲာ်န့ၣ် ယွၤပၢၤဃာ်အီၤလီၤ. ဖဲယကွၢ်လၢ TV ကိညါပူၤဒီးယထံၣ်ဘၣ် တၢ်ကစီၣ်တခါတဲဝဲဒၣ် လၢကီၢ်ရၡါန့ၣ် လၢထံလီၢ်တကၤကစၢၢ်ခိၣ်န့ၣ် ပှၤထံၣ်ထီကလဲာ်ဖိတကလုာ်ဒီး ထီကလဲာ်ဖိတကလုာ်န့ၣ် ပှၤမၤကွၢ်ဒီးအနံၣ်အိၣ်လၢအကကွဲၢ်လံဒီး ဒီးလီၤကမၢကမၣ် တဲဝဲဒၣ်ထံလီၢ်တကၤအပူၤန့ၣ် မူဝဲသ့, တဘျီတခီၣ်န့ၣ် ကဲထီၣ်သ့ၣ်ဒ့ဖိ, တဘျီတခီၣ်န့ၣ် မူထီၣ်ဝဲဒၣ်, အဝဲအံၤန့ၣ် တၢ်လီၤကမၢကမၣ်ထဲလဲၣ်. ယွၤလၢအပၢၤဃာ်ဆူတၢ်ဘၣ်တ့ တနံၤညါအံၤ ပၢၤဃာ်စ့ၢ်ကီး နၤဒီးယၤလီၤ. လံာ်ယိၤဟၣ်အဆၢဒိၣ် 5 အဆၢဖိ 17 တဲဒၣ်, ယ့ၣ်ၡူးစံးဆၢအီၤ, ယပာ်မၤတၢ်တုၤခဲကနံၣ်အံၤဒီး ယမၤစ့ၢ်ကီးယဲလီၤ. ဒ်န့ၣ်အသိးပကထံၣ်ဘၣ် ယွၤလၢအပၢၤဃာ်အကလုၢ်ကထါန့ၣ်လီၤ. လံာ်စီဆှံ ဘၣ်တၢ်မၤဟးဂီၤလၢကျဲအမျိုးမျိုးအကလုာ်ကလုာ်လီၤ. Voltaire လၢအမ့ၢ် ပကိးလၢ ပြင်သစ် ဒဿနိကပညာရှင် တဲဝဲဒၣ်အလီၢ်ခံနံၣ် 100 န့ၣ် လံာ်စီဆှံန့ၣ် ပှၤတထံၣ်ဘၣ်အီၤဘၣ်. နမ့ၢ်အဲၣ်ဒိးကွၢ်န့ၣ် နဘၣ်လဲၤကွၢ်ဒၣ်လၢတၢ်ဒုးနဲၣ်အလီၢ်တဘ့ၣ်တလၣ်လီၤ. ဘၣ်ဆၣ်အဝဲသံဝံၤအလီၢ်ခံ ဖဲ 1779 န့ၣ် အနံၣ် 50 ဝံၤန့ၣ် ကီၢ် Germany လံာ်စီဆှံကရၢဝဲအံၤန့ၣ် အဝဲဒၣ်ဒုးကဲထီၣ်က့ၤ Voltaire အဟံၣ်လၢ တၢ်ရၤလီၤယွၤအကလုၢ်ကထါအလီၢ်ခၢၣ်သးန့ၣ်လီၤ. အဃိသတးဒီးတၢ်လၢယွၤမၤတသ့န့ၣ် တအိၣ်နီတမံၤဘၣ်. နကလဲၤတဲအီၤဒ်အံၤဒ်အံၤနာ်က့န့ၣ် နမၤတသ့ဘၣ်. မ့မ့ၢ်ယွၤန့ၣ် မၤတၢ်သ့ခဲလၢာ်ခဲဆ့ လၢကျဲလၢပနၢ်တပၢၢ်အပူၤလီၤ. ဖဲဟီၣ်ခိၣ်တၢ်ဒုးခံဘျီတဘျီ သုးခိၣ်ဖးဒိၣ် Hitler အဝဲဒၣ်ကူၣ်ထီၣ်ဝဲဒ်သိးကရၤလီၤတၢ်ကစီၣ်လၢအၤဖရံကၤ ကလံၤစိးတခီ လၢအမ့ၢ်ဝဲဒၣ် ကလုာ်ဒိၣ်စိသနူလၢအမ့ၢ်ဝဲ နာဇီဝါဒအဂီၢ်လီၤ. ဘှီထီၣ်ဝဲဒၣ်တၢ်သူၣ်ထီၣ်ဖးဒိၣ်လၢကရၤလီၤတၢ်လီၤ. ဘၣ်ဆၣ်ခဲအံၤလီၢ်ဝဲန့ၣ်န့ၣ် ကဲထီၣ်ဝဲဒၣ် တၢ်ရၤလီၤခရံာ်တၢ်သးခုကစီၣ် အတၢ်အုၣ်က့ၤခီၣ်က့ၤအလီၢ်ခၢၣ်သး, ဒီးဘၣ်တၢ်ရၤလီၤဆူကီၢ်ရံပၤ ကီၢ်ရၡါ ကီၢ်အၤဖရံကၤဒီဘ့ၣ်သ့ၣ်တဖၣ်န့ၣ်လီၤ. အဃိသတးဒီးတၢ်လီၢ်လၢတၢ်ကူၣ်ထီဒါယွၤအကလုၢ်ကထါမ့ၢ်ဂ့ၤ, တၢ်လီၢ်လၢတၢ်ဒိၣ်စိဒိၣ်ကမီၤအလီၢ်မ့ၢ်ဂ့ၤန့ၣ် ကစၢ်ယွၤဘှီဃာ်ကဒါက့ၤလၢယွၤအကလုၢ်ကထါန့ၣ်လီၤ. တနံၤညါအံၤ ကစၢ်ယွၤလၢအပၢၤဃာ်ဝဲဒၣ်အပှၤန့ၣ် ပကထံၣ်ဘၣ်ဝဲဒၣ်လၢအဝဲပၢၤဃာ်ဝဲဒၣ်အပှၤဃုထၢသ့ၣ်တဖၣ်, ပၢၤဃာ်ဝဲဒၣ် ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်, ပၢၤဃာ်ဝဲဒၣ်အစုတၢ်ဘၣ်တ့, ဒီးပၢၤဃာ်ဝဲဒၣ်အကလုၢ်ကထါလီၤ. ယွၤမ့ၢ်တပၢၤပှၤန့ၣ် ပကလီၤပှီၢ်လီၤ. အဃိသတးဒီးလၢမုၢ်ဂီၤနၣ်ရံၣ်အံၤန့ၣ် ပတၢ်မၤလိသကိးကစၢ်ယွၤအကလုၢ်ကထါဒ်ပှၤကွဲးထါစံးထီၣ်ပတြၢၤအယုၢ် 16 တဲဝဲအသိး, ယွၤဧၢ, ပၢၤဃာ်ယၤ, preserve me, O God, protect me, O God. ပလိၣ်ဘၣ်လၢယွၤကပၢၤဃာ်ပနီၢ်ကစၢ်, ယွၤကပၢၤဃာ်ပတၢ်အိၣ်ဖှိၣ်, ယွၤကပၢၤဃာ်ပဒူပသဝီ, ယွၤကပၢၤဃာ်ပထံပကီၢ်, ယွၤကပၢၤဃာ်ပဟီၣ်ခိၣ်ဖျၢၣ် လၢပဘၣ်ဃ့လီၤ. ဒ်ပှၤကွဲးထါတဲဝဲအသိး, အကျွန်ုပ်ကို ကူညီပါ, အကျွန်ုပ်ကို မစပါ, ကိုယ်တော်ကို ခိုလှုံပါ၏. အခီပညီန့ၣ် မၤစၢၤယၤ, အုၣ်က့ၤခီၣ်က့ၤယၤ, အကျွန်ုပ်ကို စောင့်ထိန်းကွယ်ကာပါ, protect me, preserve me. အဃိသတးတနံၤညါအံၤ ယွၤ လၢအဒီတဒၢတၢ်ခဲလၢာ်န့ၣ် ကပၢၤဃာ်စ့ၢ်ကီးပသူၣ်ပသး, ဒီးပတၢ်ဆိကမိၣ်လၢယ့ၣ်ၡူးခရံာ်အပူၤ, ဒီးပကန့ၢ်ဘၣ်သးသမူအတၢ်လၢတၢ်ပှဲၤ, ခီဖျိလၢယွၤလၢအဒီတဒၢပှၤဒီးအပၢၤဃာ်ပှၤတက့ၢ်. မ်ယွၤဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤပဝဲကိးဒံကိးဂၤဒဲးတက့ၢ်. တၢ်ဘျုး